နၤလၢအဂ့ၤ တမူတကိးသ့ၣ်တဖၣ်နီၤ, အဝဲတဟါညါအံၤ ယကဟဲပာ်ဖျါထီၣ်ပှၤမၤစၢၤတၢ်သ့ၣ်တဖၣ်မံၤတစဲးဖိနီၤ. ယတတဲတၢ်ကစီၣ်ဘၣ်, ယတဲဝံၤလၢဖဲမဆါလံ. ဖဲမဆါန့ၣ်ဒီး ယတဲလီၤဝံၤလံအဃိသတးဒီးန့ၣ်ဒီး ခါခါအံၤန့ၣ်ဒီး တုၤဒီးလၢပပာ်ဖျါထီၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ်အမံၤလံနီၤ. တနံၤညါအံၤန့ၣ် ပှၤလၢအမၤစၢၤယၤအတိခိၣ်တဂၤန့ၣ် အဝဲဒၣ်မၤတၢ်ဖဲဘီကီးပူၤလီၤနီၤ, မ့ၢ်ပှၤကညီဖိလၢအမၤလဲၤမၤကၤတၢ်လၢဝ့ၢ်ဘီကီးပူၤလီၤ. အဝဲဒၣ်အမံၤန့ၣ်လၢ စီၤအဲၣ်ဒိၣ်ထူ, အိၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ် ကးအ့စ့ၣ်ကၠံ သဝီပံတခး, အတဲဝဲဒၣ်ကန့ၣ်မ့ၢ်နီၤ. တၢ်လီၢ်တဆၢန့ၣ် ယနၢ်ဟူဘၣ်မံၤ, နၢ်ဟူဘၣ်မံၤခဲလၢာ်လီၤ. တၢ်မ့ၢ်တၢ်လဲၤဘၣ်နီၢ်ခီၣ်ဘၣ်ဆ့, ကးအ့စ့ၣ်ကၠံ ပံတခး, ဒီးအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ် သွီနုာ်ဃီၤဝဲဒၣ်စ့လၢယ bank account န့ၣ်နီၤ, ခဲလၢာ်န့ၣ် 20,000, 20,000 လိၤလိၤ. အဃိသတးဒီး အဝဲဒၣ်မၢလီၤဃာ်ယၤလၢမၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် 10,000, ဒီးမၢမၤစၢၤဝဲဒၣ်လၢပှၤဖိၣ်ဃဲအချီၣ်ပှ့ၤန့ၣ် ယဲၢ်ပီၢ်, ဒီးအိၣ်တ့ၢ်က့ၤယဲၢ်ပီၢ်န့ၣ် တဲဝဲဒၣ်မၢဟ့ၣ်လီၤယၤ, ဟ့ၣ်ယၤလၢခီပညီပာ်ဝဲဒၣ်လၢခရံာ်အိၣ်ဖျဲၣ်အတၢ်ဟ့ၣ်နီၤ. အဃိသတးဒီးန့ၣ် လၢမၤစၢၤကညီနံၣ်ထီၣ်သီန့ၣ် 10,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးယတဲပၠးအကစၢ်ဝံၤလံစ့ၢ်ကီး. အဃိသတးဒီးန့ၣ်ဒီး အဝဲအံၤမ့ၢ် ပဒီပုၢ်ဝဲၢ်တဂၤကဒီးလၢအဝဲဒၣ်မၤစၢၤဝဲကညီနံၣ်ထီၣ်သီန့ၣ်လီၤ. ဒီးလၢမၤစၢၤဖိၣ်ဃဲဖိအချီၣ်ပှ့ၤန့ၣ် ယဲၢ်ပီၢ်န့ၣ် ဒီးယသွီနုာ်လၢ အဝဲဒၣ်ယသကိးတဂၤအသကိး, ယသကိးတဂၤအသကိးအ bank account ပူၤဝံၤလံစ့ၢ်ကီး, ဒီးယတဲကျၢၤဘၣ်က့ၤအကစၢ်ခံဖးလၢာ်လံ. အခီပညီန့ၣ် အဝဲပှၤ bank account ကစၢ်လၢန့ၣ်တခီ, ဒီးပှၤလၢအဟ့ၣ်လီၤတၢ်တဂၤစ့ၢ်ကီး ယတဲပၠးဝံၤလံ. အဃိသတးဒီးအဝဲန့ၣ်ဒီး ပကတဲတ့ၢ်မးလၢ ခံကပၤလၢာ်နီၤ, ခွဲးဖးဝဲဒၣ်အတၢ်မၤစၢၤန့ၣ်ခံကပၤ, အဃိသတးဒီး ယကျဲၤန့ၢ်အီၤဝံၤခဲလၢာ်ခဲဆ့လံန့ၣ်လီၤ. မ့မ့ၢ်လၢအိၣ်တ့ၢ်က့ၤလၢယဲၢ်ပီၢ်တဲဝဲဒၣ် လၢအဟ့ၣ်ယၤခရံာ်အိၣ်ဖျဲၣ်တၢ်ဟ့ၣ်ဒီး အဝဲဒၣ်န့ၣ် ယဘၣ်စံးဘျုးအီၤစ့ၢ်ကီးနီၤ. မ့ၢ်ကဒီးတဂၤဒီးလံနီၤ လၢယဒိးန့ၢ်ဘၣ်ခရံာ်အိၣ်ဖျဲၣ်အတၢ်ဟ့ၣ်လၢအစုပူၤ ခဲလၢာ်န့ၣ် ယဲၢ်ပီၢ်ဘၣ်တီတီ လၢစ့ယိၤန့ၣ်လီၤ. ဒီးပဒီပုၢ်ဝဲၢ်ခံဂၤတဂၤလၢတနံၤညါအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့န့ၣ် လၢ Western Union, ပဒီပုၢ်ဝဲၢ်တဂၤန့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ် Omaha လၢ Nebraska လၢကီၢ်အမဲရကၤနီၤ. အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် လၢစ့ယိၤန့ၣ် 32,075 ဘး ဒီး 25 စတၢၣ်, 32,075 ဘးဒီး 25 စတၢၣ်. ဖဲမုၢ်ဟါလီၤဖဲယလဲၤထုးထီၣ်န့ၣ် 25 စတၢၣ်ခါန့ၣ် ပှၤတဟ့ၣ်ယၤဘၣ်. ခီပညီန့ၣ် ယန့ၢ်ဝဲဒၣ်စ့န့ၣ် 32,075 ဘးတီတီလီၤ. 32,075 ဘးန့ၣ် ယလဲၤထုးထီၣ်ဝံၤလံ ဒီးယတဲပၠးပှၤဆှၢတၢ်အကစၢ်န့ၣ်ဝံၤလံစ့ၢ်ကီး. ဘၣ်ဆၣ်သနာ်က့ ပှၤဆှၢတၢ်အကစၢ်န့ၣ် တအိးထီၣ် Facebook ဒံးဘၣ်, တအိးထီၣ်ဒံးဘၣ်အဃိသတးဒီး တဘၣ်နီတမံၤဘၣ်. အဝဲတၢ်အုၣ်သးမဒုမတၤသ့ၣ်တဖၣ်န့ၣ်ဒီး ယဆှၢန့ၢ်ဝံၤခဲလၢာ်ခဲဆ့လံ. ပှၤဆှၢတၢ်မံၤန့ၣ် အမံၤလၢဖးသး, အမံၤလၢဖးသး အသူဝဲဒၣ်အမံၤကန့ၣ်လီၤနီၤ. အအိၣ်ဝဲဒၣ်လၢ Omaha လၢ Nebraska နီၤ. အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်သးစ့ 32,075 ဘးန့ၣ် မၢမၤစၢၤကညီနံၣ်ထီၣ်သီန့ၣ် 25,000 ပီၢ်, မၤစၢၤကညီနံၣ်ထီၣ်သီန့ၣ် 25,000 ပီၢ်. အဃိသတးဒီးန့ၣ် အဝဲ အိၣ်တ့ၢ်က့ၤဝဲဒၣ် 775 ဘး, အိၣ်တ့ၢ်ဝဲဒၣ် 775 ဘးန့ၣ်ဒီး တဲဝဲဒၣ်လၢအဟ့ၣ်ယၤ ကဲဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ်. အဃိသတးဒီးတနံၤညါအံၤန့ၣ် ယဒိးန့ၢ်ဘၣ်ပှၤသးဂ့ၤခံဂၤ လၢအဟ့ၣ်ယၤခရံာ်အိၣ်ဖျဲၣ်အတၢ်ဟ့ၣ်. ယဆိကမိၣ်သး ပှၤအါဒံအဂၤကွၢ်ယၤဒံးဘၣ်ဒီး ကဆါမဲာ်ယၤလီၤ ယတဲလိၤလိၤလီၤ. ဘၣ်မတၤဒ်လဲၣ် ယန့ၢ်ဝံၤန့ၢ်က့ၤခရံာ်အိၣ်ဖျဲၣ်တၢ်ဟ့ၣ်. အဃိသတးဒီးအဝဲန့ၣ် ပကတဲတ့ၢ်မးလၢတၢ်ဆိၣ်ဂ့ၤဆိၣ်ဝါလၢယဂီၢ်တခါ, ဒီးယဲဒၣ်န့ၣ် အနီၢ်ကီၢ်န့ၣ် ယတမ့ၢ်ပှၤလၢအိၣ်ဒီးတၢ်သံတၢ်ဘၣ်ဘၣ်, ယမ့ၢ်ပှၤလၢအိၣ်ဒီးတၢ်သံတၢ်ဘၣ်ဘၣ်. ဒ်သိးဒီးယသကိးအိၣ်တဂၤတဲဝဲဒၣ်အသိးလီၤ, တဲဝဲဒၣ်သးသ့ၣ်ညါတၢ်လၢနၤန့ၣ် နငါအိၣ်လီၢ်လၢဘီကိးပူၤန့ၣ် လီၢ်ကးပြဲးလီၤ, ယကနၣ်ဒၣ်ဘၣ် တဲဝဲဒၣ်ဘၣ်ဆၣ်နာ်က့ဒီး နမၤတၢ်မၤန့ၣ် မ့ၢ်တၢ်မၤလၢအဒိၣ်မး တဲဝဲ. အဃိသတးဒီး အနီၢ်ကီၢ်န့ၣ် ယတၢ်အိၣ်မူအံၤန့ၣ် ယတဆိကမိၣ်စ့ၢ်ကီးဘၣ်နီၤ လၢယကဟဲမၤတၢ်ဒ်အံၤမးနီၤ, လၢယကဟဲမၤတၢ်ဒ်အံၤ ဘၣ်ဃးဒီးတၢ်ကစီၣ်, မ့ၢ်ဝံၤဘျီန့ၣ်ဒီး ကအိးထီၣ်တၢ်မၤစၢၤ လၢကမၤစၢၤပှၤဂၤဒ်န့ၣ်ဒ်န့ၣ်န့ၣ် ယတမုၢ်လၢ်တိာ်ပာ်နီတစဲးဘၣ် ယမ့ၢ်တဲလိၤလိၤန့ၣ်, ဒီးတိခိၣ်န့ၣ် ဆိကမိၣ်ဒၣ်တၢ်လၢ ရၤလီၤတၢ်ကစီၣ်မုာ်ထးခိၣ်နီတဘျီခံဘျီလီၤ. တၢ်တခါဒီး တၢ်ကတၢၢ်တသ့လၢၤဒီး တဘျီဝံၤတဘျီတဘျီတဘျီ ခါခါဂၤထီၣ်ဘးတနံၣ်ဘျဲၣ်လံ. တၢ်အဃိသတးဒီး အဟဲသးဖးယံာ်ညါလံနီၤ ယတၢ်တခါအံၤန့ၣ် အဃိသတးနီၢ်ကီၢ်န့ၣ် ယဘၣ်စံးဘျုးဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးလၢကွၢ်ယၤ, ပှၤကွၢ်ယၤမ့ၢ်တအိၣ်ဘၣ်ဒီး ယဆိကမိၣ်သးဘၣ်ဒီးလၢ video တခါဒီးခံခါဒီး ယဘၣ်ပျၢ်စုလီၤ. ခီဖျိလၢပှၤကွၢ်အိၣ်အဃိသတးဒီး ယတၢ်န့ၣ် အဝဲဒၣ်ဟဲထီထီၣ်ထီထီၣ်ထီထီၣ်ဝဲဒၣ်ကွ့ၢ်ကွ့ၢ်, အပတီၢ်တုၤလၢအိးထီၣ်က့ၤတၢ်မၤစၢၤ ဘုဘ့ၣ်ဘုသး နံၣ်ထီၣ်သီတၢ်မၤစၢၤ ပှၤဖိၣ်ဃဲအကျီၢ်ပှ့ၤ နကနၣ်ကွၢ်န့ၣ် တၢ်လၢလီၤဖဲန့ၣ်နီၤ. Okay, ဒ်လဲၣ်ဒ်လဲၣ်ခီဒီးတနံၤညါဒီး ပစံးဘျုးပဒီပုၢ်ဝဲၢ်ခံဂၤဒိၣ်မး လၢအဝဲဒၣ်မၤစၢၤပှၤ, တိခိၣ်တဂၤန့ၣ် စီၤအဲၣ်ဒိၣ်ထူ, အိၣ်ဝဲဒၣ်လၢ ကးအ့စ့ၣ်ကၠံ, သဝီကးအ့စ့ၣ်ကၠံပံတခး, ဒီးခံဂၤတဂၤန့ၣ် ဖါသး, အဃိသတးဒီးအဝဲအံၤန့ၣ် စ့သ့ၣ်တဖၣ်အံၤန့ၣ် ဒ်အကျိၤအကျဲလၢပှၤဆှၢဃီၤဝဲဒၣ်မၢလီၤဝဲဒၣ်အသိးန့ၣ် ယကွၢ်ကျဲၤယဆှၢဝံၤခဲလၢာ်ခဲဆ့လံနီၤ. အဃိသတးဒီးတနံၤညါအံၤဒီး ကတိၤပာ်ဖျါဘၣ်စၢၤပှဲၤအံၤလီၤ. တၢ်ဘျုးလီၤ.